ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်သရၣ်သမါ တနံၤညါအံၤ လါမ့ၤ 25 သီနီၤ, 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါအံၤတဲပၠးတၢ်ကစီၣ်ခိၣ်တီအိၣ်ဝဲသၢထံၣ်နီၤ. သုးက့လွံၢ်နီၤ ဖဲသယဲၢ်ဆါဝ့ၢ်နီၤ, တိၤထးတြဲၤ တၢ်လီၢ်တတီၤန့ၣ် ပဝဲဒၣ်သုးခိၣ်အဲၣ်ခွံတီခိၣ်ရိၣ်မဲနီၤ, မ့ၢ်လၢ KTLA သုးပာ်ဖှိၣ်နုာ်လီၤခး ဝဲဒၣ်ဒီးဒုၣ်ဒါသုးမီၤစိရိၤသံဝဲနွံဂၤနီၤ, ဘၣ်ဒိဝဲဒၣ်ဃုဂၤ တၢ်ကစီၣ်ပာ်ဖျါတခါနီၤ. ဒီးခံခါတခါန့ၣ် မ့ၢ်လၢကလံၤထံးသုးလီၢ်ကဝီၤနီၤ, မ့ၢ်ဒၣ်လၢ သုးလီၢ်ကဝီၤခံနီၤ, PDF သုးဖိသီတဖၣ်နီၤ, NUG ပဒိၣ်ထီထီၣ်ဟ့ၣ်ဝဲတၢ်စုကဝဲၤနီၤ, တၢ်ကစီၣ်ပာ်ဖျါတခါဒီးနီၤ. သၢခါတခါမ့ၢ်လၢသုးက့တၢနီၤ, ဖဲသထူၣ်ကီၢ်ဆၣ်တၢ်လဲၤမၤပိၢ်ဖးထီၣ်ဝဲဒၣ် တီကလ့တိၤဝံၤအလီၢ်ခံနီၤ, တၢ်ဆဲးကျိးကီခဲထီၣ် တၢ်ကစီၣ်ပာ်ဖျါ မ့ၢ်တၢ်ကစီၣ်ခိၣ်တီသၢထံၣ်လီၤနီၤ. တၢ်ကစီၣ်လၢသုးက့လွံၢ်နီၤ, ကဲလၢ breaking news ယီၤနီၤ, အိၣ်လၢနီၣ်ဂံၢ်တၢယီၤနီၤ, ကွဲးဒၣ် သရက်ချောင်းမြို့နီၤ, ပန်းတောရပ်ကွက်နီၤ, သံတံတားထိပ်ရှိနီၤ, စစ်တပ်ဂိတ်စခန်းကိုနီၤ, ဝင်ရောက်တိုက်ခိုက်မှု စစ်ကောင်စီတပ်သား ခုနစ်ဦး သေဆုံးနီၤ. အဝဲဒၣ် သုးက့လွံၢ်လီၢ်ကဝီၤ ဖဲတနီသရံၣ်ကီၢ်ဒိၣ်ပူၤန့ၣ် မ့ၢ်ဝဲလၢသရက်ချောင်းဝ့ၢ် ပန်းတောကဝီၤဒ့ တိၤထးအခိၣ်ထိးနီၤ, ဒုၣ်ဒါသုးမီၤစိရိၤအသုးကလၢၤအိၣ်လီၤတၢ်တတီၤန့ၣ် ပဝဲဒၣ်သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤသံဝဲဒၣ်နွံဂၤ တၢ်ကစီၣ်ပာ်ဖျါနီၤ. တနီသရံၣ်သရက်ချောင်းဝ့ၢ် ပန်းတောကဝီၤဒ့နီၤ, သံတံတားထိပ် သံတံတားဝဲဒၣ်တိၤခိၣ်ထိးမးနီၤ, ဒုၣ်ဒါသုးမီၤစိရိၤအ ဂိတ်စခန်း တၢ်လီၢ်တတီၤန့ၣ် တၢ်လဲၤနုာ်လီၤခးဝဲအဃိဒီး ဒုၣ်ဒါသုးမီၤစိရိၤသံဝဲဒၣ်နွံဂၤနီၤ, မ့ၢ်ဒၣ်လၢ ဒေါင်းညီနောင် စစ်ကြောင်းနီၤ, ဒေါင်းညီနောင် န့ၣ် အဝဲ ထိၣ်ပှၢ် ထိၣ်ပှၢ်ဒီပုၢ်ဝဲၢ်မးနီၤ, ထိၣ်ပှၢ်ဒီပုၢ်ဝဲၢ်အသုးကျိၤ, ယွၤမံၤလၢထိၣ်ပှၢ်ဒီပုၢ်ဝဲၢ်သုးကျိၤနီၤ, ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါလီၤနီၤ, လါမ့ၤ 25 သီ ဂီၤခီ 5 နၣ်ရံၣ်မံးနံး 55 မံးနံးအဆၢကတီၢ်နီၤ, 55 မံးနံး ဘူးထီၣ်လၢ 6 နၣ်ရံၣ်မးနီၤ, ဖဲမီၤကီးနီၢ်ကုၢ်မးနီၤ အဆၢကတီၢ်န့ၣ် တုၤလၢဝဲဒၣ် 6 နၣ်ရံၣ် 25 မံးနံးအဆၢကတီၢ် ဖဲသရက်ချောင်းဝ့ၢ် ပန်းတောကဝီၤဒ့ တိၤထးအခိၣ်ထိးတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးဃုာ်ဒီးဝဲဒၣ် ပျူစောထီးနီၤ, ပျူစောထီးဒီး ပျူသူ့စစ် န့ၣ်မးနီၤ, တၢ်လီၢ်တတီၤန့ၣ် အဝဲသ့ၣ်န့ၣ် ထၢအဝဲကျိၣ်စ့နီၤ, ထၢန့ၢ်ဆူၣ်အဝဲဒၣ်ဒူဖိသဝီဖိကျိၣ်စ့န့ၣ် ပှၤလဲၤပှၤက့ၤန့ၣ်, ကန့ၣ်အဃိန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ် လဲၤနုာ်ခးဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤဖဲန့ၣ်န့ၣ် သ့ၣ်ညါဘၣ်လၢဒုၣ်ဒါသုးမီၤစိရိၤ ပျူစောထီးန့ၣ် သံဝဲဒၣ်နွံဂၤမးနီၤ, ဘၣ်ဒိဒံးဝဲဒၣ်ဃုဂၤအိၣ်ဝဲဒၣ်န့ၣ်နီၤ, ပဝဲဒၣ်ပၢဆှၢကရူၢ်တပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤဝဲလီၢ်ခံန့ၣ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့မ့ၢ်လၢတၢ်စုကဝဲၤကျိခီန့ၣ် သၣ်သ့န့ၢ်ဝဲတန့ၢ်ဘၣ်န့ၣ်, ဘၣ်မနုၤလဲၣ်ဒီး တၢ်တီၤန့ၣ် ကဲလၢဝ့ၢ်ပူၤလံနီၤ, ဝ့ၢ်ခၢၣ်သး, ဝ့ၢ်ကဝီၤဒ့ပူၤဒီးဝ့ၢ်ပူၤမးနီၤ. ကန့ၣ်အသိးန့ၣ် အဝဲနုာ်လီၤခးဝဲတၢ်လီၢ်တတီၤန့ၣ် ကလဲၤထီၣ်ရှဲတဘျီတၢ်လီၢ်တၢ်ကျဲကန့ၢ်ဘၣ်တၢ်စုကဝဲၤန့ၣ် တအိၣ်ဘၣ်နီၤ. ဒီးပှၤလဲၤနုာ်လီၤခးတၢ်ဖဲန့ၣ် မ့ၢ်ဝဲသုးပာ်ဖှိၣ်န့ၣ် ဒ်ကွဲးဖျါအသိးနီၤ, တၢ်ကစီၣ်ခါန့ၣ် မ့ၢ်လၢ ခေတ်သစ် Media ကွဲးဖျါလီၤတံၢ်ရှဲရှဲပျီပျီယဲနီၤ, မ့မ့ၢ်လၢတနံၤသရံၣ်ကီၢ်ဒိၣ်န့ၣ် တကွဲးဖျါဘၣ်, သုးခိၣ်အဲၣ်ခွံအမံၤနီၤ, KTLA အမံၤန့ၣ် တကွဲးဖျါနီၤ, မ့ၢ်ကွဲးန့ၣ် ကကွဲးလၢ KTLA သုးပာ်ဖှိၣ်မးနီၤ, မဟာမိတ် KTLA သုးပာ်ဖှိၣ်ကွဲးယဲမးနီၤ, အဝဲ ခေတ်သစ် Media န့ၣ် ထံၣ်ကွဲးခဲလၢာ်နီၤ. တၢ်လဲၤနုာ်လီၤခးတၢ်သုးမးနီၤ, အကွဲးလၢပယီၤကျိာ်န့ၣ် ကီၢ်သူလ့ၤအမံၤမးနီၤ, KTLA ဗိုလ်အဲၣ်ခွံ ဦးဆောင်သော နီၤ, ကန့ၣ်အဃိန့ၣ် ကွဲးလီၤဝဲဒၣ်သုးခိၣ်အဲၣ်ခွံအမံၤလီၤတံၢ်လီၤဆဲးနီၤ, မ့ၢ်ဝဲဒၣ်လၢ KTLA အဝဲဒၣ်ကီၢ်သူလ့ၤသုးမုၢ်ဒိၣ်နီၤ, အဝဲဒၣ်သုးခိၣ်အဲၣ်ခွံတီခိၣ်ရိၣ်မဲဝဲဒၣ် KTLA အသုးပာ်ဖှိၣ်ဃုာ်ဒီးနီၤ, ဒေါင်းညီနောင် သုးကျိၤသ့ၣ်တဖၣ် ပာ်ဖှိၣ်မၤသကိးဝဲလၢခးဝဲဒၣ်န့ၣ် သ့ၣ်ညါဝဲန့ၣ်လီၤနီၤ. ဒေါင်းညီနောင် သုးကျိၤအံၤနီၤ, ဟူးဂဲၤဝဲဒၣ်ဖဲလီၢ်ကဝီၤဖဲန့ၣ်မး ခဲအံၤန့ၣ် မၤဆူၣ်ထီၣ်ဝဲဒၣ် သုးအတၢ်အိၣ်သးအဃိန့ၣ် တၢ်ဒုးတၢ်ယၤအဃိန့ၣ်နီၤ, ကမျၢၢ်ထံဖိကီၢ်ဖိသ့ၣ်န့ၣ် လၢဒုၣ်ဒါသုးမီၤစိရိၤအသုးကလၢၤဂီၤထံးနီၤ, ဒုၣ်ဒါသုးမီၤစိရိၤလၢ အဘူးသးလၢဒုၣ်ဒါသုးမီၤစိရိၤကျဲသ့ၣ်တဖၣ်မးနီၤ, မ့ၢ်လဲၤမ့ၢ်က့ၤတအိၣ်လၢတၢ်ပလီၢ်ပဒီနီၤ, မ့ၢ်သ့န့ၣ်ဒၣ် မ့ၢ်လဲၤ မ့ၢ်တၢ်တသ့လီၤဘၣ်နီၤ ကဘၣ်လဲၤတၢ်အဃိန့ၣ် မ့ၢ်လဲၤဒီး အတၢ်ဃုသ့ၣ်ညါတၢ်အိၣ်သးဝံၤမးန့ၣ် လဲၤဘၣ်တက့ၢ်နီၤ, မ့တမ့ၢ်နလဲၤဘၣ်လၢတၢ်ယူၤကဲထီၣ်ဆၢကတီၢ်ဒီး နစံၣ်တဘၣ်ကျဲဘၣ် အဲၣ်ဒိးတဲယၤမးနီၤ. အဝဲဒေါင်းညီနောင် သုးကျိၤ ဘၣ်မူဒါတဂၤ အဝဲဒၣ် ဃ့ကညးဝဲကမျၢၢ်ထံဖိကီၢ်ဖိန့ၣ်လီၤနီၤ. မဟါန့ၣ် လၢ live မးန့ၣ် ထံၣ်ဘၣ်န့ၣ်ဒီး တၢ် live န့ၣ်ပလီမးနီၤ, ထံၣ်ဝဲလၢသုးခိၣ်အဲၣ်ခွံဒီးအခ့အပှၤလၢန့ၣ် အိၣ်လၢဝၣ်မံၤကျါဝၣ်ကျါနီၤ, တဲဝဲဒၣ်ခဲအံၤ ပကလဲၤမၤတၢ်လီၤနီၤ ဖဲမဟါတနံၤနီၤ, ကန့ၣ်အဃိန့ၣ် မုၢ်ဂီၤဂီၤနီၢ်ကုၢ်ဒီး အဝဲနုာ်လီၤခးဝဲဒၣ်တီၤန့ၣ်မးနီၤ, ပှၤဒီးဒုၣ်ဒါသုးမီၤစိရိၤန့ၣ် ပျူစောထီးန့ၣ်သံဝဲနွံဂၤနီၤ, ဘၣ်ဒိဝဲဃုဂၤနးနးကလဲာ်, ကန့ၣ်လၢမဟါတနံၤနာ်က့ တၢ်တနံၤညါဘၣ် လၢမဟါတနံၤအပူၤန့ၣ် KTLA တၢ်ကစီၣ်ဖၢၣ်ဒီးဘိကနီၤ အန့ၣ်မ့ၢ်လၢတန့ၢ် တနီသရံၣ်ကီၢ်ဒိၣ်တၢ်ကစီၣ်ဂီၤကျၢၤသန့နီၤ, ဘၣ်ဆၣ်န့ၣ်ကွဲးဖျါထဲ KTLA နီၤ သုးခိၣ်အဲၣ်ခွံန့ၣ် တကွဲးဖျါမံၤဘၣ်နီၤ, တၢ်တခါမ့ၢ်ဒီးသုးခိၣ်အဲၣ်ခွံပာ်လၢအကစၢ်မ့ၢ်နီၤ, ကန့ၣ်တဲသုးခိၣ်အဲၣ်ခွံတီခိၣ်ရိၣ်မဲမ့ၢ်နီၤ, ဗိုလ်အဲၣ်ခွံ ဦးဆောင်သော နီၤ KTLA ခီပညီန့ၣ် ဝဲသုးခိၣ်အဲၣ်ခွံတီခိၣ်ရိၣ်မဲအသုးကျိၤနီၢ်နီၢ်မး, လဲၤနုာ်လီၤမၤပာ်ဖှိၣ်သကိးခးဖဲန့ၣ်မ့ၢ်နီၤ, ဝဲဒၣ်ဖဲသုးက့လွံၢ်လီၢ်ကဝီၤန့ၣ် KTLA န့ၣ် ဗိုလ်အဲၣ်ခွံသ့ၣ်တဖၣ်န့ၣ် ဟူးဂဲၤဝဲဒၣ် တဘိယူၢ်ဃီစ့ၢ်ကီးမ့ၢ်နီၤ, ပှၤနီၤနီၤတၢ်တဲဆါဒီး နာ်က့န့ၣ် ဖဲမၤသ့တမံၤအကၢ်မၤဝဲလီၤနီၤ, လၢအခီၣ်ထံးဒီးပှၤဟူးဂဲၤဖဲန့ၣ် စးထီၣ်ဆိကတၢၢ်န့ၣ် အဝဲဒၣ် KTLA မ့ၢ်နီၤ မ့ၢ်တဲနီၤ လၢ KTLA တကဲထီၣ်ခါ အဝဲသ့ၣ်န့ၣ်အိၣ်ညါလၢညါ KNDO ဆၢကတီၢ်ခါနာ်က့န့ၣ် ဟူးဂဲၤဝဲမ့ၢ်နီၤ, တၢ်န့ၣ်အဃိန့ၣ် ပှၤဟ့ၣ်ဂံၢ်ဟ့ၣ်ဘါနီၤ, တၢ်မၤဟ့ၣ်ဂံၢ်ဟ့ၣ်ဘါစ့ၢ်န့ၣ် တၢ်ခဲလၢာ်န့ၣ် တလၢတပှဲၤဘၣ်နီၤ, တမ့ၢ်လၢ နကဲပဒိၣ်ကဲနၤ မ့မ့ၢ် KNU KNLA ဃီဒီး အဝဲကဲပဒိၣ်မ့ၢ်နီၤ, အစ့အကျိၤအကျဲဟဲနုာ်အိၣ်မ့ၢ်နီၤ, ဟဲနုာ်အကပၤကပၤအဃိန့ၣ် တၢ်လၢတၢ်ပှဲၤကအိၣ်တစဲးနီၤ, အဝဲသ့ၣ်ဃီဒီးဖဲ ကမျၢၢ်ထံဖိကီၢ်ဖိဟ့ၣ်ဂံၢ်ဘါန့ၣ် ဖဲပှ့ၤန့ၢ်တမံၤ စူးဖှိၣ်န့ၢ်တမံၤန့ၣ် မၤဝဲဒၣ်ဒီး အတၢ်ကစီၣ်ပာ်မၤခဲကဲမး လၢပဒ့ဝဲန့ၣ် သ့န့ၢ်ဝဲဒ်သိးမၤဆိဒီးတၢ်စုကဝဲၤက့မ့ၢ်နီၤ, အဲၣ်ဒိးတဲပျးကဲမ့ၢ်နီၤ, ပကဘၣ်မၤသကိးတၢ်ဃူဃူလီၤနီၤ, တလိၣ်တဲဆါလိာ်သးဘၣ်နီၤ, ကီၢ်သူလ့ၤသုးမုၢ်ဒိၣ်ဒီး KTLA ကီၢ်သူလ့ၤသုးမုၢ်ဒိၣ်နီၤ, KNLA န့ၣ် ကိးလိာ်သးလၢကီၢ်သူလ့ၤသုးမုၢ်ဒိၣ်ခဲလၢာ်လီၤမ့ၢ်နီၤ, သုးမုၢ်ဒိၣ်ခဲလၢာ်ဒီး ပကဘၣ်ဒုးဖျိကွံာ်ဒ်သိးသုးမီၤစိရိၤအံၤနီၤ, ပကဘၣ်လူၤထွဲလၢ ဖုစီၤဘးအူကၠံပာ်လီၤတၢ်ကတိၤလွံၢ်ထံၣ်န့ၣ်နီၤ ပကဘၣ်မၤလၢပှဲၤက့ၤမ့ၢ်နီၤ, ဝဲဒၣ်ကညီဖိသ့ၣ်တဖၣ်အံၤနီၤ, ဒီးယကစးတဲဘၣ်ဒီး သုးက့ဃုတခါနီၤ, တၢ်ဘၣ်ဃးလၢ PDF ဖိနီၤ ထီၣ်ထီၣ်မၤလိအသီသ့ၣ်တဖၣ်န့ၣ် NUG ပဒိၣ်ထီထီၣ်န့ၢ်ဝဲတၢ်စုကဝဲၤနီၤ တၢ်ကစီၣ်ပာ်ဖျါနီၤ အိၣ်ဒီးအဂီၤဖီဒိၣ်တဖျၢၣ်ထွဲနီၤ, တဲဝဲဒၣ် ပြည်သူ့ကာကွယ်ရေးတပ်မတော်နီၤ တောင်ပိုင်းတိုင်း အမှတ် 2 စစ်ဒေသတွင်နီၤ ရဲဘော်သစ်များ သင်တန်းဆင်းပွဲနှင့် လက်နက်တပ်ဆင်ခြင်း အခမ်းအနားပြုလုပ် ခီဖျိကမျၢၢ်တၢ်ဒီသဒၢသုးမုၢ်ဒိၣ်လၢ ကလံၤထံးသုးလီၢ်ကဝီၤခံနီၤ သုးလီၢ်ကဝီၤခံနီၤ သုးဖိအသီမး သိၣ်ဒူသီသ့ၣ်တဖၣ်န့ၣ် စံၣ်လီၤဝဲဒၣ်သုးတၢ်မၤလိဝံၤဒီးနီၤ NUG ပဒိၣ်ဃီန့ၣ် ထီထီၣ်န့ၢ်ဝဲတၢ်စုကဝဲၤ မၤဝဲဒၣ်အတၢ်မူးနီၤ တၢ်ကစီၣ်ပာ်ဖျါနီၤ မ့ၢ်ဝဲဒၣ်လၢ NUG ပဒိၣ် ဒီကလုာ်တၢ်ဃူတၢ်ဖိးသုးမုၢ်ဒိၣ်ပဒိၣ်မးနီၤ လၢအကိတိာ်မ့ၢ်လၢ ကာကွယ်ရေးဝန်ကြီးဌာန န့ၣ် ခီဖျိလၢ တၢ်ဒီသဒၢဝဲၤကျိၤနီၤ အမူဒါခိၣ်နီၤ အခိၣ်လၢ သ့ၣ်တဖၣ်န့ၣ် ဟဲဟ့ၣ်လီၤဝဲဒၣ် မ့ၢ်ဝဲဒၣ်လၢကမျၢၢ်တၢ်ဒီသဒၢသုးမုၢ်ဒိၣ်လၢ သုးလီၢ်ကဝီၤခံသ့ၣ်တဖၣ်န့ၣ် ထီၣ်ဝဲတၢ်မၤလိ စံၣ်လီၤတၢ်မၤလိဝံၤဘျီန့ၣ် အဝဲဟ့ၣ်လီၤဝဲဒၣ် ဟဲထီထီၣ်န့ၢ်ဝဲတၢ်စုကဝဲၤမးနီၤ အဝဲဒၣ်ထီထီၣ်တၢ်စုကဝဲၤ အဝဲသ့ၣ်န့ၣ် စံၣ်လီၤဝဲသုးတၢ်မၤလိအဃိန့ၣ် အိၣ်ဝဲဒၣ်န့ၣ် မ့ၢ်ဝဲဒၣ်လၢ ကသ့ၣ်နဲၣ်စ့ၣ်ကၠီနီၤ ဘီၣ်သိၣ်သူသုးကျိၤထုးထီၣ်လီၤဝဲတၢ်ကစီၣ်န့ၣ်လီၤ. ကမျၢၢ်တၢ်ဒီသဒၢသုးမုၢ်ဒိၣ်လၢသုးလီၢ်ကဝီၤခံတကပၤအံၤန့ၣ် အိၣ်ဝဲဒၣ်အသုးကျိၤန့ၣ်နီၤ ပာ်ဖျါဝဲဒၣ် သုးလီၢ်ကဝီၤခံဒီးသုးလီၢ်ကဝီၤသၢနီၤ သ့ၣ်တဖၣ်န့ၣ် အိၣ်ဝဲဒၣ်သုးကျိၤန့ၣ် ကသ့ၣ်နဲၣ်စ့ၣ်ကၠီနီၤ ဘီၣ်သိၣ်သူသုးကျိၤ ဒီး Cobra စစ်ကြောင်း လၢ Cobra သုးကျိၤန့ၣ် ဘၣ်ဃးလၢအဝဲဒၣ် စစ်ဒေသ 2 စစ်ဒေသ 3 ယံၤလီၤနီၤ Cobra သုးကျိၤ သုးခိၣ်ဒးဘီမးနီၤ ဒီး Vino သုးကျိၤန့ၣ် မ့ၢ်ဝဲဒၣ်လၢ အဝဲဒၣ်သုးခိၣ် သုးခိၣ်တဂၤန့ၣ် သုးခိၣ်ဝံမံၤနီၤ အဝဲကဲလၢ Cobra 2 မးနီၤ ဘၣ်ဆၣ်နာ်က့န့ၣ် အ Vino မးနီၤ Vino သုးကျိၤသုးဖိသီသ့ၣ်တဖၣ်န့ၣ်နီၤ အဝဲဒၣ်ပှၤဟဲထီၣ်တၢ်စု ခီဖျိစံၣ်လီၤဝဲသုးတၢ်မၤလိအနီၣ်ဂံၢ်န့ၣ် ဘၣ်ဝဲ 1 တိၤ 1 သီ 2024 နီၤ ခီဖျိ 2024 န့ၣ် အထီၣ်စံၣ်လီၤဝဲဒၣ်သုးတၢ်မၤလိအသီန့ၣ် တၢတဝီမးနီၤ 1 တိၤ 1 သီ 2024 အံၤန့ၣ်နီၤ ပှၤဟဲထီၣ်ထီၣ်န့ၢ်တၢ်စုကဝဲၤဒီးပှၤ အမၤဝဲဒၣ်တၢ်မူးနီၤ အပှဲၤမးတၢ်ခါနၤနီၤ မၤဝဲတၢ်မူးန့ၣ် အိၣ်ဝဲဒၣ်န့ၣ်နီၤ ပာ်ဖျါဝဲဒၣ်န့ၣ်လီၤနီၤ ကွဲးဖုၣ်ဖုၣ်ကိာ်ဖိလီၤမးနီၤ နာ်က့တၢ်ကစီၣ်ဘၣ်ဃးလၢပကစၢ်လီၢ်ကဝီၤန့ၣ် ကလဲၤသ့ၣ်ညါမးနီၤ တၢ်အိၣ်သးန့ၣ်မၤသးဒ်န့ၣ် ဘၣ်ဃးလၢ NUG ပဒိၣ်န့ၣ် ထီထီၣ်တၢ်စုကဝဲၤန့ၣ် အိၣ်ဒိၣ်ဒိၣ်ထီန့ၣ်လၢစကဲမကွ့ဘၣ်န့ၣ် ပှၤစံၣ်လီၤတၢ်သိၣ်လိဖဲန့ၣ် လဲၤဟ့ၣ်ဝဲဖဲလဲၣ်နီၤ ကျိနာ်က့နီၢ်စိဘီန့ၣ် အိၣ်ဒိၣ်ဒိၣ်ယဲနီၤ ပျးလီၤဝဲမးနီၤ နာ်က့ကျိန့ၣ် ကအိၣ်ဝဲဒၣ်ဒီး ကျိလီၢ်လံၤကပာ်တနီၤဘၣ်နီၤ ကဟ့ၣ်ဝဲဒီး သ့န့ၣ်လၢဒုၣ်ဒါသုးမီၤစိရိၤမးနီၤ ကသ့န့ၣ်ဝဲ ကျိတနီၤယကွၢ်လီၤဘၣ်ယၤလၢ ပာ်ဒီးအဟုဒၣ်ဟု ဘိးကၢ်ဖးဖူနီၤ ဖးဖူနီၤ ကျိစဲးဒီးအိၣ်ကျိန့ၣ် ဒိၣ်ဒိၣ်ထီမးနီၤ ကွၢ်လၢနသူသ့လၢတၢ်ဒုးအိၣ်လၢ ဝံစိာ်တီဆှဲကျါဒီးကကၠိၣ်ဝဲလၢ ဘိးကၢ်နီၤ မ့မ့ၢ်ကကၠိၣ်ဝဲလၢခါဘဲ မ့မ့ၢ်လၢ သုးတၢ်မဲာ်ညါဒီးကကၠိၣ်ဝဲလၢ ကျိလၢအသ့န့ၢ်ဝဲတနီၤဒီးလၢပှ့ၤတၢ်သီတနီၤနီၤ ဝဲန့ၣ်မ့ၢ်တၢ်ကစီၣ်လၢ အမုာ်န့ၣ်လီၤနီၤ ဒီးယကစးတဲဘၣ်က့ၤလၢသုးက့တၢလီၢ်ကဝီၤ ပာ်ဖျါဝဲတၢ်ကစီၣ်တဘီနီၤ တ တၢ်ကစီၣ်လၢညါပတဲဝံၤလံမ့ၢ်နီၤ ဘၣ်ဃးလၢတိၤပှၤလဲၤမၤလီၤ ပှီၢ်ဒီးတိၤတဘိန့ၣ် ဆဲးကၤလီၤတဲာ်ဝဲဒၣ်သၢခိၣ်န့ၣ် ပှၤသံဝဲဒၣ်တဂၤ ဘၣ်ဒိဝဲသၢဂၤ တၢ်ကစီၣ်တခါန့ၣ်မ့ၢ်နီၤ ခဲအံၤ မ့ၢ်လၢသထိၣ်ကွၢ်စၢ်ဝဲဒၣ် ထုးထီၣ်ပာ်ဖျါထီၣ်ဝဲတၢ်ကစီၣ်မ့ၢ်နီၤ. တဲဝဲသထူၣ်ကီၢ်ဆၣ်ပူၤနီၤ တၢ်လဲၤမၤပိၢ်ဖးထီၣ်ဝဲဒၣ်တီကလ့တိၤဝံၤလီၢ်ခံ တၢ်ဆဲးကျိးကီခဲဒိၣ်ထီၣ်န့ၢ်အပူၤကွံာ် ခီမ့ၢ်တၢ်ဆဲးကျိးန့ၣ် ဆက်သွယ်ရေးမ့ၢ်နီၤ နတဲဒၣ်လၢစဲးဂ့ၤ နတဲဒၣ်လၢအဝဲဒၣ် phone မ့ၢ်နီၤ တၢ်ကီတၢ်ခဲဒိၣ်ထီၣ်လၢပူၤကွံာ်ဒၣ် လၢ KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ်နီၤ သုးက့ 1 ဒူသထူၣ်ကီၢ်ဆၣ်အပူၤ တၢ်လဲၤမၤပိၢ်ဖးထီၣ်ဝဲ တီကလ့တိၤဝံၤအလီၢ်ခံ ဟီၣ်ကဝီၤပူၤတၢ်ဆဲးကျိး ကီခဲထီၣ်ဒိၣ်န့ၢ်အပူၤကွံာ်လၢညါအဂ့ၢ်န့ၣ် ဟီၣ်ကဝီၤပှၤမူဘၣ်ဒါ ပှၤဘၣ်မူဘၣ်ဒါစံးဝဲအသိး စံးဝဲန့ၣ်လီၤ. သထူၣ်ကီၢ်ဆၣ်အပူၤ ဖဲလါမ့ၤ 23 သီ ဂီၤခီအဆၢကတီၢ်န့ၣ် တၢ်လဲၤမၤပိၢ်ဖးထီၣ်ဝဲဝ့ၢ်တကူၣ်မီၣ်လမၠဲၣ်နီၤ တီကလ့တိၤဝံၤအံၤဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ် လီၤကျိၤ phone line internet တၢ်ဆဲးကျိးကီခဲထီၣ်ဒိၣ်န့ၢ် ဒ်အပူၤကွံာ်လၢညါအဂ့ၢ်န့ၣ် သထူၣ်ကီၢ်ရ့ၣ် ပှၤကတိၤတၢ်ပၢပဒိၣ်စီၤအ့နဲၣ် စံးဘၣ်ဝဲ KIC ကညီတၢ်ကစီၣ်န့ၣ်လီၤ. အဝဲစံးဝဲလၢအပူၤကွံာ်န့ၣ် တၢ်ဆဲးကျိးညီ တၢ်မၢနီၤ ကီၢ်ပယီၤလီၤကျိၤ phone line ဒုး နသ့ၣ်ညါအတၢ်လီၤနီၤ လီၤတဲာ်ခဲအံၤန့ၣ် န့ၢ်ခဲအံၤလီၤနီၤ. တၢ်မၢနီၤ စးထီၣ်ဖဲတီကလ့တိၤတၢ်မၤတဲာ်အီၤဝံၤအလီၢ်ခံန့ၣ် မၤသးတၢ်ဆဲးကျိး phone line သ့ၣ်တဖၣ်န့ၣ် ကီခဲဒိၣ်ထီၣ်ဖးဒိၣ်ညါ ဟါမၢ်အိၣ်တသီခံသီလံနီၤ. ဖဲမဟါမး က့ၤဆဲးကျိးက့ၤန့ၢ် ဆဲးကျိး မ့ၢ်န့ၢ်လၢဂီၤခီန့ၣ် မုၢ်ဟါခီလီၤဆဲးကျိးတန့ၢ်လၢၤဘၣ်န့ၣ်နီၤ ခဲအံၤန့ၣ်တန့ၢ် ခဲအံၤနီၤ တန့ၢ်ခဲအံၤလီၤနီၤ. လၢကသူ internet န့ၣ်နီၤ လ့ၤတက့ၤသူတန့ၢ်ဘၣ်နီၤ. န့ၢ်ဒၣ်လၢတဲ phone လီၤနီၤ. တဲနာ်က့န့ၣ် တမ့ၢ်အနံၣ် 24 နၣ်ရံၣ်ဘၣ် အဂ့ၢ်န့ၣ်စံးဝဲန့ၣ်လီၤ. လၢန့ၣ်အမဲာ်ညါတၢ်လီၢ်လၢလီၤကျိၤ phone line internet ကျိၤတၢ်ဆဲးကျိးလီၤမၢ်ကီခဲဒိၣ်ထီၣ်သ့ၣ်တဖၣ်န့ၣ် မ့ၢ်ဝဲ တီၤယၤကရူၢ်ဒီးတရဲၣ်ခံကရူၢ် ဒူသဝီသ့ၣ်တဖၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. တီကလ့တိၤလၢအိၣ်ဝ့ၢ်တကူၣ် မီၣ်လမၠဲၣ်ကျဲအံၤနီၤ ဖဲတၢ်လဲၤမၤပိၢ်ဖးထီၣ်အခါန့ၣ်နီၤ သိလ့ၣ်ယီၢ် စဲးကၤနီၤ လီၤတဲာ်ဝဲဒၣ်လၢတိၤသၢခိၣ် ပှၤကမျၢၢ်သံဝဲဒၣ်တဂၤဒီး ဘၣ်ဒိဝဲသၢဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်အသိးန့ၣ် ဖဲအပူၤကွံာ်လါမ့ၤ 11 သီနာ်က့န့ၣ် ဖဲတပျဲတိၤ လၢအိၣ်တဘူးတယံၤလိာ်သးဒီးတီကလ့တိၤအံၤစ့ၢ်ကီး တၢ်လဲၤမၤပိၢ်ဖးထီၣ်တ့ၢ်ဝဲဒၣ်ဒီးနီၤ မ့ၢ်ပာ်ဖှိၣ်တလါအံၤအကတီၢ်ပူၤန့ၣ် သထူၣ်ကီၢ်ဆၣ်ပူၤ တၢ်လဲၤမၤပိၢ်ဖးထီၣ်ဝဲတိၤ အိၣ်လံဝဲခံဘိလံအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တိၤလၢတၢ်လဲၤမၤပိၢ်ဖးထီၣ်ဝဲခဲအံၤန့ၣ် ခီဖျိလၢသုးကီၣ်ကးသူဝဲဒၣ်လၢဒုးယၤဂ့ၢ်ဝီတကပၤအဃိနီၤ, ဒ်သိးအဝဲသ့ၣ်ဆှၢထီၣ်အပှၤနီၣ်ဂံၢ် အပှၤဂံၢ်ဘါ ကျိချံပှၤသၣ်ဆူတၢ်ဒုးတၢ်ယၤကဲထီၣ်အလီၢ်သုတန့ၢ်တဂ့ၤအဂီၢ်န့ၣ် ပဘၣ်တြီမၤတံာ်တာ်အဝဲသ့ၣ်ဒ်အံၤအလီၢ်အဂ့ၢ်န့ၣ် KNU လီၢ်ကဝီၤပှၤမူဘၣ်ဒါ စံးဘၣ်တ့ၢ်ဝဲ KIC ကညီတၢ်ကစီၣ်အိၣ်ဝဲန့ၣ်လီၤ. အမံၤဒ် နဒုးဒၣ်ဒံးဘီလၢ လီၤဘၣ်မၤဒီးဘၣ်မၤလီၤနီၤ အခါန့ၣ် ပနၢ်ပၢၢ်လီၤနီၤ. ဘၣ်ဆၣ်လၢလီၢ်ကျိၤခါန့ၣ် တဲဝဲဒၣ်လၢ တၢ်န့ၣ်ကဘၣ်လၢပှၤတဲသ့ၣ်ကၢ်ကလံၤဟဲတီၤနီၤ, ကီၢ်ပယီၤလီၢ်ကျိၤန့ၣ် အတဂ့ၤဘၣ် အတဂ့ၤဘၣ် ဘၣ်တဲလၢအဝဲဒၣ်တလီၢ်ကဝီၤဖဲန့ၣ် ကဲလၢပှၢ်ပူၤန့ၣ်နီၤ လၢကရူၢ်ပူၤလၢ ဖဲဖးအါဝ့ၢ်ပူၤနီၤ, သထူၣ်ဝ့ၢ်ပူၤ မ့ၢ်သထူၣ်န့ၣ် သ့ၣ်ညါသးပှၤန့ၣ် ဆဲးကျိးန့ၣ် မ့မ့ၢ်လၢဖးအါဒၣ် ပဆဲးကျိးလိာ်ကွၢ်သးပှၤကညီနီၤ အအိၣ်လၢ line ဘီဘျီန့ၣ် ကိးဝဲတန့ၢ်ဘၣ် သီတံတူတံတူယါနီၤ, ဘၣ်ဆှၢလၢဝဲဒၣ် တၢ်ကလုၢ်လီၤနီၤ, ယသံကွၢ်ဒီးနအိၣ်ဖျဲၣ်န့ၣ် အအိၣ်ဖးအါဝ့ၢ်ပူၤဒီး တမ့ၢ်အိၣ်ဝဲလၢ တၢ်ချၢဃံဒီး မ့ၢ်တၢ်ချၢဃံဒီး တဲတမံၤန့ၣ် ဖးဝ့ၢ်ပူၤဒီး တၢ်လၢဝ့ၢ်ပူၤဒီး စးယါကဘၣ်အိၣ်ဝဲနီၤ, လီၢ်ကျိၤကဘၣ်အိၣ်ဝဲလၢလၢပှဲၤပှဲၤ တလၢပှဲၤဘၣ်, အဝဲဒၣ်ကီၢ်ပယီၤလီၢ်ကျိၤန့ၣ် ဒ်သိးအဝဲသ့ၣ်ညါအသိးန့ၣ်မ့ၢ်နီၤ, တၢ်လီၢ်ကိးတီၤဒဲးဂ့ၤ ခီတီၢ်ပူၤနာ်က့န့ၣ် နလိၣ်ဘၣ်န့ၣ် တဲဝဲဒီးပှၤ နတဲတန့ၢ်ဘၣ်, အဝဲတၢ်န့ၣ် မ့မ့ၢ်လၢအလီၢ်ကျိၤဂ့ၤဆၢကတီၢ်ခါန့ၣ် နတဲကန့ၢ်, အါတက့ၢ်န့ၣ် ဘၣ်ဆှၢတၢ်ကလုၢ်လီၤမ့ၢ်နီၤ, တၢ်တၢ်နးဒိၣ်န့ၣ်မ့ၢ်လၢဝဲဒၣ် ဝဲဒၣ် မဲၢ်ရမိၢ်မ့ၢ်လၢအူဒဲကဝီၤ သ့ၣ်ဒ်နီၤ ဒဲကဝီၤန့ၣ် ပှၤမၤဝဲလၢ တၢၢ်ယလၢနီၤ, ပှၤသူသ့မ့ၢ်နီၤ, တၢ်မၤ အတလီၤဆီဒိၣ်ဒိၣ်ဘၣ်, နမ့ၢ်တဲဒၣ်န့ၣ် အတန့ၢ်ဘၣ်န့ၣ် ဘၣ်ဆှၢတၢ်ကလုာ်တခီဘျီဒီးတဲန့ၣ် လဲၤသးကါန့ၣ်မ့ၢ်နီၤ, တၢ်လၢ internet မ့ၢ်န့ၣ် ကဘၣ်မ့ၢ်လၢအပှဲၤထးန့ၣ် နဘၣ်တဲလၢန့ၣ်မ့ၢ် အဝဲသီၣ်လီၤထၣ်န့ၣ် ခဲအံၤန့ၣ် အဝဲဒၣ် phone စးယါန့ၣ် အိၣ် One-Two Call အိၣ်နီၤ, AIS မ့ၢ်နီၤ, ဒီး TrueMove န့ၣ်အိၣ်ယံၤ, DTEL န့ၣ်အိၣ်ယံၤ, တၢ်ဝဲခါန့ၣ် ပှၤသူဝဲဒၣ်န့ၣ် အါတက့ၢ်ပှၤသူလၢ DTEL မ့ၢ်နီၤ, DTEL အတၢ်ဖးဒိၣ်ပှၤဆီလီၤပှၤကသီၣ်ထၣ်သဝီနီၤ, အဝဲန့ၣ် နဆှၢဝဲတုၤလၢကစၢၢ်ခိၣ်နီၤ, နပှၤလၢထီလီၤက့ၤ internet သ့ၣ်တဖၣ်န့ၣ် ဟံးဝဲဒၣ် DTEL အတၢ်အံၤလီၤနီၤ, ကန့ၣ်ပှၤဖီၣ်ဝဲ ပှၤဟံးက့ၤဝဲအ line န့ၣ် လၢမဲာ်ခါထၣ်နီၤ, မဲာ်ခါထၣ်လီၤန့ၣ် လၢမဲာ်ခါထၣ်ဆၢလၢအံဒူထၣ်သ့ၣ်န့ၣ် ပှၤဖီၣ်ဝဲ line အဝဲဒၣ် DTEL line နီၤ, DTEL စးယါမ့ၢ်လီၤမၢ်ဝဲသ့ၣ်န့ၣ် လီၤမၢ်ကၠီယံၤလီၤနီၤ, အကန့ၣ်အသိးန့ၣ် တၢ်လၢ phone တၢ်ဖးဒိၣ်မးန့ၣ်မး တခီတဘျီန့ၣ် တမၤတၢ်ဒံး, အမၤတၢ်ချ့ဒံး မ့ၢ်ဝဲလၢ wifi မ့ၢ်နီၤ, မ့ၢ် wifi ဒီးဟဲပျံၤ direct ထံဃီလၢ မ့ၢ်ယူၢ်လီၤမ့ၢ်နီၤ, ဟဲလၢမ့ၢ်ယူၢ်ဒီး စဲးဖးဒိၣ်လၢခီၣ်ထံးဒံး အဝဲဒၣ် ဒ်သိးမ့ၢ်ယူၢ်သိအသိးဒီးလၢနသိန့ၣ်မ့ၢ်နီၤ, အလိာ်တဝဲဒၣ်တၢ်ဂီၤမူနာ်က့ဒီး ခဲ 1 မံးနံး 2 မံးနံးန့ၣ်ဝံၤမ့ၢ်နီၤ, မ့ၢ်မးလၢ line န့ၣ် အိၣ် 15 မံးနံး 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 30 တုၤလၢ 1 နၣ်ရံၣ်ဒံး နအးလိာ်တန့ၢ်လၢၤဘၣ်နီၤ, အတၢ်န့ၣ် အဂံၢ်စၢ်မး မ့ၢ်မးလၢ line နီၤ, အန့ၣ်လၢ DTEL line လီၤနီၤ, မ့ၢ်မးလၢ One-Two Call ဒီး TrueMove ဝံၤတၢ်ဖဲန့ၣ် အးလိာ်ဒီနံၤတန့ၢ်ဘၣ်, တၢ်ခါန့ၣ်လီၤဆီဖးဒိၣ်ညါနီၤ. ကန့ၣ်အဃိန့ၣ် တၢ်လၢ phone line န့ၣ် အမံၤပှၤတၢ်န့ၣ် မ့ၢ်ဒ်လၢချ့န့ၣ် ကဘၣ်အိၣ်လၢ phone line ဂ့ၤလၢ ဘၣ်လၢခူလၢဝ့ၢ်လီၤမ့ၢ်နီၤ, ကီၢ်ပယီၤခူဝ့ၢ်သိးပတဲန့ၣ် ဖးမးန့ၣ် နတဲတၢ်တန့ၢ်ဘၣ်န့ၣ် ဝံၤဖဲန့ၣ်လီၤနီၤ. ဒီးတၢ်ကစီၣ်န့ၣ် ယထံၣ်ဘၣ်တၢ်ကစီၣ်သ့ၣ်တဖၣ်န့ၣ် လီၤစ့ၣ်ဝင်စား ယတတဲပၠးဘၣ်နီၤ, နာ်က့တၢ်ကစီၣ်ဖဲအဝဲဒၣ်ဘၣ်ဃးသထိတၢ်ဂ့ၢ်တခါန့ၣ် အနီၢ်နီၢ်န့ၣ် တၢ် KIC post လီၤမ့ၢ်နီၤ, post လီၤဝဲတဲဝဲဒီး ပတဲပၠးဘၣ်န့ၣ် ဒ်သိးပှၤသ့ၣ်ညါန့ၣ် phone line တဂ့ၤဘၣ်န့ၣ်မ့ၢ်နီၤ, အနီၢ်နီၢ်န့ၣ် မ့ၢ်ဘၣ်ကွၢ်တကပၤန့ၣ် မ့ၢ်ကွၢ်လၢ နိုင်ငံရေးရှုထောင့် န့ၣ် မ့ၢ်တကြၢးတဲလီၤဘၣ်နီၤ တၢ်ကစီၣ်ကန့ၣ်, ယကွၢ်န့ၣ် တၢ်ပှၤ post လီၤဝံၤလံဒီး ယတဲပအိၣ်က့ၤနီၤ, ယမ့ၢ်တဲယဲန့ၣ် ဘၣ်မနုၤတဲလီၤ ပကတဲယဲမ့ၢ်နီၤ, အဘၣ်လဲၤဒီးနတဲလၢ တိၤဟးဝူၤလီၤန့ၣ် တၢ်ကီတၢ်ခဲကဲထီၣ်မး, အဝဲန့ၣ်တကြၢးလၢ post လီၤမး တၢ်ကစီၣ်ကန့ၣ် post လီၤဘၣ်ဒီး ပတဲမ့ၢ်နီၤ, ကျိထံဝဲ direct လၢပှၤကညီကျိဝံၤလံမ့ၢ်နီၤ, ပယီၤကျိဘၣ်တ post ဘၣ်နီၤ, ယထံၣ်လၢပယီၤထံၣ်ဝဲ ထံၣ်လၢပှၤကညီကျိဒီး တဲပၠးဘၣ်ယမိၢ်ပၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်ဝဲလၢနီၤ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.